စံးဘျုးကစၢ်ယွၤဒိၣ်မး, ဒီးလၢကစၢ်ယွၤပာ်မူပှၤအဃိဒီး, ပဝဲသ့ၣ်တဖၣ် ပအိၣ်ဘၣ်လၢကစၢ်ယွၤအမဲာ်ညါ, ဃုာ်ဒီးကစၢ်ယွၤအတၢ်ကတိၤ လၢပဝဲသ့ၣ်တဖၣ် ပကအိၣ်ကတဲာ်ကတီၤပသး, ဒီးလဲၤသကိးတၢ်ဒ်ယွၤကတိၤတၢ်ဒီးပှၤလၢအကလုၢ်ကထါန့ၣ်လီၤ. ကစၢ်ယွၤအကလုၢ်ကထါတဘျီဘျီန့ၣ် ဟဲဝဲဒၣ်လၢ ဖးဖီမုၢ်အဆၢကတီၢ်, လၢပှၤဘှ့ၣ်ပှၤဘီၣ်အဆၢကတီၢ်မး, အဝဲဒၣ်ကတိၤတၢ်လၢပဝဲယွၤအပှၤမုၣ်သ့ၣ်တဖၣ်ဒီးသးခု, လၢကစၢ်ယွၤကတိၤတၢ်ဒီးယၤ, ဒီးတနံၤညါအံၤ ယနာ်လၢမ့ၢ်အဲၣ်ဒိးကတိၤတၢ်ဒီး အပှၤဂီၢ်မုၢ်သ့ၣ်တဖၣ်အံၤ လၢတၢ်ဂ့ၢ်တခါအံၤစ့ၢ်ကီးအဃိဒီး, စံးဘျုးယွၤ ဒီးစံးဘျုးဘၣ်စ့ၢ်ကီး ပဝဲယွၤအပှၤမုၣ်သ့ၣ်တဖၣ်လၢပအိၣ်လၢကစၢ်ယွၤအမဲာ်ညါကိးဂၤဒဲး, လၢဟံးန့ၢ်ဆၢကတီၢ် မၤချံမၤဒၣ်အသး, ပသးအိၣ်ဆၢဂ့ၤဆၢဝါသုကိးဂၤဒဲး, လၢကစၢ်ယ့ၣ်ၡူးခရံာ်အမံၤ, မ်ခရံာ်အတၢ်ဃူတၢ်ဖိး ပၢပၢၢ် ယွၤအပှၤမုၣ်ကိးဂၤဒဲး, လၢဆၢကတီၢ်ဒီးနၣ်ရံၣ်အံၤ, လၢတၢ်အိၣ်လၢကစၢ်အမဲာ်ညါ, ဒီးပကအိၣ်ဆူၣ်အိၣ်ချ့ လၢနီၢ်ခိနီၢ်သး, ပှဲၤဒီးတၢ်ဂံၢ်တၢ်ဘါကိးဂၤဒဲးန့ၣ်တက့ၢ်. တနံၤညါအံၤ, ဒ်လံာ်စီဆှံလၢပနၢ်ဟူအီၤအသိး, ပမးသဲအဆၢဒိၣ် 15 အဆၢဖိ 8, 9, တၢ်ဂ့ၢ်အခိၣ်သ့ၣ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး, ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် မ့ၢ်ဝဲဒၣ် ဘူၣ်ဒီးယွၤလၢသး, သုတမ့ၢ်ထဲနိးဖံးတဂ့ၤ. ဘူၣ်ဒီးယွၤလၢသး, သုတမ့ၢ်ထဲနိးဖံးတဂ့ၤ. တဘျီ ပၢ်တဂၤအီၣ်ဝဲဒၣ်မ့ၤ, ပၢ်တဂၤဖးဝဲဒၣ်လံာ်လၢအဝဲဒၣ်အဒၢး, ဖဲန့ၣ်အခါန့ၣ် အဖိခွါဒီမါဝၤခံဂၤ အီၣ်ဝဲဒၣ်မ့ၤ လၢခံဆ့ၣ်နီၤအဖီခိၣ်န့ၣ်လီၤ. ပၢ်တဂၤအံၤဖးလံာ်တစိၢ်ဖိန့ၣ် နၢ်ဟူဝဲဒၣ်အဖိခွါ ကိးဃါဝဲဒၣ်အမါန့ၣ်လီၤ. အဝဲနၢ်ဟူဝဲ တၢတဘျီဒီး ပာ်မၤအသးဒ်သိး တနၢ်ဟူဝဲဒီးဆဲးဖးဒၣ်အလံာ်န့ၣ်လီၤ. ဘၣ်ဆၣ်အိၣ်တတီၤဒိၣ်န့ၣ် အဖိခွါန့ၣ် ကိးကလူးထီၣ်ကဒီး ကိးဃါဝဲဒၣ်အမါ လၢပှၤနၢ်ဟူဝဲဒၣ် နွံဟံၣ်ဃိးဟံၣ်နၢ်ဟူဘျီန့ၣ် ပၢ်တဂၤအံၤ ကိးဝဲဒၣ်အဖိခွါ လၢကဟဲဝဲဒၣ်လၢအအိၣ်န့ၣ်လီၤ. ဖဲန့ၣ်ပၢ်တဂၤအံၤတဲဝဲဒၣ်အဖိခွါ, နၤဒီးနမါ နအိၣ်ဒၣ်လၢခံဆ့ၣ်နီၤတဖျၢၣ်ဃီ လၢတၢ်အီၣ်မ့ၤလီၢ်လီၤမး. ဘၣ်မနုၤအဃိ နဘၣ်ကိးပသ့ၣ် တုၤပှၤလၢဟံၣ်ကိၢ်ဟံၣ်ကပၤနၢ်ဟူလဲၣ်. တဲဝဲဒၣ်, ပၢ်, ယသးဒိၣ်ယမါန့ၣ်လီၤ. နသးဒိၣ်နမါလၢတၢ်ဂ့ၢ်မနုၤလဲၣ်ဒီး ယဲယတသ့ၣ်ညါဘၣ်. ဘၣ်ဆၣ်နမါအနၢ်တအၢခဲလၢာ်ဒီး ယဲယကမၢကမၣ်န့ၣ်လီၤ. သုအိၣ်ဝဲဒၣ်ခံဂၤ ဒီးနမါအနၢ်တအၢန့ၣ် ယတသ့ၣ်ညါဘၣ်. ဖဲမ့ၢ်လီၤအဖိခွါန့ၣ်တဲဝဲဒၣ်ဒ်လဲၣ်, ပၢ်, ယမါအနၢ်တတအၢဘၣ်. မ့ၢ်စံးဒ်န့ၣ်န့ၣ် ဘၣ်မနုၤအဃိ နဘၣ်ကိးကလူးတကလုာ်နၤ ထဲအံၤလဲၣ်, တၢ်ကကမၣ်သးတခါခါလံ. ဖဲန့ၣ်အဖိခွါ တဲဝဲဒၣ် မ့ၢ်လၢယသးဒိၣ်ဘၣ်အီၤလၢတကနၣ်အံၤ တၢ်ကတိၤအဃိန့ၣ်လီၤ. ဖဲန့ၣ်အပၢ်တဲအီၤ ဖိခွါဧၢ, တၢ်လၢသုဝဲခံဂၤအံၤန့ၣ် သုအိၣ်ဘူးဘူးဖိလီၤထံးန့ၣ် ကမ့ၢ်နီၢ်ခိဘူၣ်ဘၣ်ဆၣ် သးယံၤသၢ သုအိၣ်လီၤဘူးဘူးဖိဒီးသုကွၢ်ဒီးသုမဲာ်န့ၣ် မ့တမ့ၢ်လၢ သုသူၣ်ဒိၣ်သးဖျိးတၢ်န့ၣ် သုကတိၤတၢ်ကဒဲကဒဲဖိ ဘူးဘူးဖိနၤ ဆံးဆံးဖိနာ်က့ နၢ်ဟူလီၤ. ဖိခွါဧၢ, အပၢ်ကတဲနၤ ပှၤတနီၤနီၤန့ၣ် အိၣ်ဘူးလီၤအသးလီၤ. ဘၣ်ဆၣ်ဘူးဒၣ်လီၤနီၢ်ခိလီၤ. နီၢ်သး မ့ၢ်ယံၤန့ၣ် တနံၤညါအံၤ တနၢ်ဟူလိာ်အသးဘၣ်. အဃိန့ၣ် တနံၤညါအံၤ ပာ်သူၣ်ပာ်သး တၢ်လၢတၢ်အဲၣ်န့ၣ် တလိၣ်တၢ်ကတိၤဖးဒိၣ် တၢ်ကတိၤကီၣ်ဃါလိာ်သးဘၣ်. တၢ်လၢတၢ်အဲၣ်န့ၣ် နကတိၤအီၤကသူကဖးနာ်က့ နၢ်ဟူဝဲဒၣ်လီၤ. တၢ်အဲၣ်အပနီၣ်န့ၣ် ဖိခွါဧၢ တဘျီဘျီမးတလိၣ်နကတိၤတၢ်ဘၣ်. နသးမံဘူၣ်ထီၣ်နသးန့ၣ် နကွၢ်ထီၣ်နမဲာ်ဒၣ်လဲာ် နၢ်ဟူဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပပာ်သူၣ်ပာ်သး လၢတၢ်အိၣ်လၢကစၢ်ယွၤအမဲာ်ညါ, ဘၣ်ဆၣ်တနံၤအံၤ ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ, ဒီးကစၢ်ခရံာ်က့ၤဟံးဝဲဒၣ်လံာ်စီဆှံတဆၢ, လၢယၡါယၤအဆၢဒိၣ် 29 အဆၢဖိ 13, ကစၢ်ခရံာ်က့ၤသူက့ၤဝဲဒၣ်တၢ်ကတိၤတခါအံၤ ဖဲအဝဲဒၣ်စံၣ်တဲၤတဲလီၤတၢ်အခါ, ဖဲထံၣ်ဝဲဒၣ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်အံၤ, အဝဲသ့ၣ်တဖၣ်သိၣ်တၢ်သီတၢ်, ဘၣ်ဆၣ်အဝဲသ့ၣ်အိၣ်ဒၣ်တၢ်သိၣ်တၢ်သီလီၤ တၢ်မူထွဲတအိၣ်ဘၣ်, မၤဒၣ်ဒ်အဝဲသ့ၣ်အသးလီၤ. အဃိန့ၣ် တဲဝဲဒၣ်ဒ်လဲၣ်, ဖဲ 29 ဆၢဖိ 13 န့ၣ် က့ၤဟံးဝဲဒၣ်, ပှၤဂီၢ်မုၢ်သုးဘူးအသးဆူယအိၣ်လၢအထးခိၣ်, ဒီးမၤလၤကပီၤယၤလၢအပျုၢ် ဘၣ်ဆၣ်ဒီး ပာ်အသးယံၤဒီးယၤ, ဒီးအတၢ်ပျံၤယၤန့ၣ် မ့ၢ်ပှၤကညီအတၢ်သိၣ်လၢပှၤမၤလိအီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, တၢ်ဘှံးကစၢ်ယွၤအသးလၢာ်လံ. တၢ်လၢကစၢ်ယွၤန့ၣ် တၢ်တဘှံးသးနီတဘျီဘၣ်. ဘၣ်ဆၣ်တနံၤညါအံၤ ကစၢ်ယွၤအမိၢ်ဆိး လၢပဝဲပှၤကညီ ပှၤလၢအမ့ၢ်စုတၢ်ဘၣ်တ့သ့ၣ်တဖၣ်အံၤ အတၢ်လၢကစၢ်ယွၤတသးလီဘၣ်လီၤ. ယၡါယၤအဆၢဒိၣ် 1 အဆၢဖိ 14, ဘၣ်မနုၤအဃိတဲကစၢ်ယွၤတၢ်ဘှံးသးလဲၣ် ပကကွၢ်ဖဲ သုလါထီၣ်သီအနံၤ, အခီပညီနံၣ်ထီၣ်သီလါထီၣ်သီန့ၣ် မ့ၢ်တုၤနံၣ်ထီၣ်သီလါထီၣ်သီ နဘါယွၤနအိၣ်ဘှံးမးတချုးဘၣ်. မ့ၢ်နံၣ်အသီအဃိ နံၣ်အခၢၣ်သးဘျီ အဘၣ်စၢ်လီၤတစဲး, နံၣ်အကတၢၢ်ဘျီဟါမၢ်. အဃိန့ၣ် သုလါထီၣ်သီအနံၤ, ဒီးတုၤတၢ်သ့ၣ်ပာ်အဘူးန့ၣ် ယသးဟ့အီၤလီၤ. ကဲထီၣ်တၢ်တံာ်တာ်လၢယလိၤလံ. ယဝံယယိးအီၤန့ၣ် တၢ်ဘှံးသးလံ. ကစၢ်ယွၤတကဲဝဲဒၣ် တၢ်ဖျါလၢခိ, တၢ်ပာ်မၤအသး, တဲဝဲဒၣ် တၢ်ဘှံးအသး လၢသုတၢ်ဘူၣ်ထီၣ်ဘါထီၣ်လၢတၢ်မနုၤလဲၣ်, တမ့ၢ်လၢသးဘၣ်, မ့မ့ၢ်တၢ်ဖျါလၢခိ, ဒီးမ့ၢ်ဒၣ်တၢ်လၢသုသိၣ်လိလိာ်သုသးလၢတမ့ၢ်ဝဲဒၣ် ယတၢ်ဘၣ်သးဘၣ်န့ၣ်လီၤ. အဃိန့ၣ် တနံၤညါအံၤ လၢဘူၣ်ဒီးယွၤလၢသး တၢ်ဂ့ၢ်ခိၣ်တီအဖီလာ်အံၤန့ၣ် တၢ်ဂ့ၢ်တၢတခါ လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး ဒီးပကပာ်သူၣ်ပာ်သး မ့ၢ်ဝဲဒၣ် ယွၤမ့ၢ်သူၣ်မ့ၢ်သးလီၤ. ဘူၣ်ထီၣ်ဘါထီၣ်အီၤလၢသးန့ၣ်တက့ၢ်. ယွၤမ့ၢ်သူၣ်မ့ၢ်သးလီၤ. ဘူၣ်ထီၣ်ဘါထီၣ်အီၤလၢသးန့ၣ်တက့ၢ်. ပမ့ၢ်ကွၢ်ဝဲဒၣ်ဖဲ လံာ်စီဆှံအပူၤ, လံာ်ယိၤဟၣ်အဆၢဒိၣ် 4 အဆၢဖိ 23, 24 န့ၣ် ကစၢ်ယ့ၣ်ၡူးခရံာ် ဒီးၡၤမရံမုၣ် လၢထံပူၤကပၤန့ၣ် တၢ်ဂ့ၢ်တခါအံၤကစၢ်ခရံာ် အဝဲဒၣ်အနီၢ်ကစၢ်ဒၣ်ဝဲဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်လၢပိာ်မုၣ်တဂၤအံၤစံးဝဲဒၣ်, ပမ့ၢ်ကွၢ် ဖဲယိၤဟၣ်အဆၢဒိၣ် 4 အဆၢဖိ 23 န့ၣ်တဲဒၣ်လဲၣ်, မ့မ့ၢ်အဆၢကတီၢ်ဘၣ်ဝဲ, ဒီးခဲကနံၣ်အံၤ, ဖဲပှၤဘါတၢ်နီၢ်နီၢ်တဖၣ်န့ၣ် ကဘူၣ်ထီၣ်ဘါထီၣ်ပၢ် လၢသူၣ်လၢသး ဒီးလၢတၢ်မ့ၢ်တၢ်တီလီၤ. သူၣ်သး တဘၣ်မ့ၢ်နီၢ်ခိဘၣ်. ပှၤလၢဟဲလၢကစၢ်ယွၤအမဲာ်ညါလၢသူၣ်လၢသး တၢ်ဂိၢ်နာ်က့ဟဲလီၤ. အဃိမဲာ်ညါယကွဲးတၢ်သးဝံၣ် တၢ်တၢ်အံၤတယုၢ်ယံာ်လံ. ပကပာ်ဖျါပတၢ်အဲၣ်ယွၤဒ်လဲၣ်. ပှၤတနီၤနီၤနမၢဟဲဘါယွၤတဲတၢ်ကိၢ် သရၣ်ဧၢ တၢ်ကိၢ်ပလဲၤဘါယွၤ. တနီၤနီၤ တဲတၢ်စု တၢ်စုပလဲၤဘါယွၤဆံးတပျ့ၤဘၣ်. တၢ်ဂိၢ် ဒီးယၤသုးသုအိၣ်လီၤသၢခါလီၤန့ၣ်, အဃိတၢ်ကိၢ် တၢ်ဂိၢ် တၢ်စု မ့ၢ်တၢ်တြီ နတၢ်ရ့ဒီးကစၢ်ယွၤလံဧါ. မ့မ့ၢ်ဒ်န့ၣ် နဟဲဘါယွၤအိၣ်ဒၣ် နဟဲဘါယၤသ့ၣ်အူတူလီၤ. တနံၤညါအံၤကစၢ်ယွၤသးလီဝဲဒၣ်တၢ်မနုၤလဲၣ်. ဘါယွၤလၢသူၣ်လၢသးဒီးတၢ်မ့ၢ်တၢ်တီ. အဂ့ၢ်ဒ်အံၤ, ပာ်ဃုပှၤလၢအဘူၣ်ထီၣ်ဘါထီၣ်အီၤလၢ ဒ်န့ၣ်အသိးတဖၣ်လီၤ. ယွၤမ့ၢ်သူၣ်မ့ၢ်သးလီၤ. ယွၤမ့ၢ်သူၣ်မ့ၢ်သးလီၤ. အဃိတနံၤညါအံၤ ပတဘါတၢ်ရဲၣ်တၢ်ကျဲၤဘၣ်. ပဝဲတနီၤနီၤ ပသူန့ၢ်က့ၤတၢ်ကတိၤတခါအံၤ, ယဆိကမိၣ်လၢခံ ပမ့ၢ်ပာ်သူၣ်ပာ်သး, မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, တနံၤညါအံၤတၢ်ရဲၣ်တၢ်ကျဲၤဒ်ကလဲၤဒၣ် phone တခါလီၤ. တၢ်မနုၤမ့ၢ်ဝံၤတၢ်မနုၤ, တၢ်မနုၤမ့ၢ်ဝံၤတၢ်မနုၤ, ဘၣ်ဆၣ် တၢ်လၢတၢ်ဘူၣ်တၢ်ဘါန့ၣ် တမ့ၢ်တၢ်ရဲၣ်တၢ်ကျဲၤဘၣ်. မ့ၢ်တၢ်ဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်န့ၣ်လီၤ. အဃိတနံၤအံၤ ပှၤလၢအဂ့ၤဒီးဘါယွၤသ့လီၤ. ပှၤလၢအမၤကမၣ်တၢ်လၢအိၣ်လၢဃိာ်ပူၤဒီးဘါယွၤသ့လီၤ. နအိၣ်လၢစိာ်မိၤဖီခိၣ်ဒီးနဘါယွၤသ့လီၤ. နအိၣ်လၢကဘီယူၤဖီခိၣ်စ့ၢ်ကီး နဘါယွၤသ့လီၤ. နဘါယွၤသ့ခဲလၢာ်. ဘၣ်ဆၣ်တနံၤညါအံၤ ကစၢ်ယွၤတူၢ်လိာ်ဝဲဒၣ် တၢ်ဘါယွၤလၢအဟဲဝဲဒၣ်လၢ သူၣ်လၢသးန့ၣ်လီၤ. ပမ့ၢ်ကွၢ်တၢ်ဘူၣ်တၢ်ဘါလၢဟဲလၢသူၣ်လၢသးနီၢ်နီၢ်လၢကစၢ်အခ့အပှၤလၢစီၤဒၤဝံး, ဖဲအဝဲဒၣ်မၤကမၣ်ကစၢ်, မၤကမၣ်ဝဲဒၣ်စီၤအူရံယၤအမါ ဒီးသ့ၣ်ညါဝဲဒၣ်အတၢ်ကမၣ်ဖဲဝံနၤသၣ်ဟဲတဲအီၤဝံၤန့ၣ်, အဝဲဒၣ် ပမ့ၢ်ကွၢ်ဖဲ စံးထီၣ်ပတြၢၤ 51 အဆၢဖိ 3, 4 န့ၣ်တဲလဲၣ်, ယသ့ၣ်ညါယတၢ်ကမၣ် ဒီးယတၢ်ဒဲးဘးအိၣ်လၢယမဲာ်ညါတထံၣ်ဃီလီၤ. ယမၤကဘၣ်ဘၣ်လံနၤလံ, ဒီးမၤတၢ်အၢလၢနမဲာ်ညါလံ. မၤသးဒ်န့ၣ်ဒီး နမ့ၢ်တၢ်တီတၢ်လိၤလၢနကတိၤတၢ်န့ၣ်, နမ့ၢ်တၢ်ကဆှီလၢနစံၣ်ညီၣ်န့ၣ်လီၤ. အဃိတနံၤအံၤကစၢ်ယွၤ သ့ၣ်ညါဝဲဒၣ် ပဝဲသ့ၣ်တဖၣ် စီၤဒၤဝံးတအဲၣ်ဒိးမၤဘံၣ်မၤဘၢလၢတၢ်ကမၣ်ဘၣ်အဃိ အဝဲသ့ၣ်ညါပီၢ်ယၢ်လီၤက့ၤသးအဃိန့ၣ် အဝဲဒၣ်ဃ့ဒၣ် ကစၢ်ယွၤဧၢ, သုတဟံးထီၣ်နသးစီဆှံ လၢယပူၤတဂ့ၤ. တနံၤညါအံၤ သးစီဆှံလၢကစၢ်ယွၤဟ့ၣ်ပှၤခီဖျိခရံာ်န့ၣ် တနံၤညါအံၤတဘၣ်ဟံးထီၣ်တဂ့ၤ. အအံၤမ့ၢ်တၢ်တခါလၢဖိသဒါ ဖဲလူၤကၣ်အဆၢဒိၣ် 15 အဆၢဖိ 22, 20 တုၤလၢ 22 န့ၣ်, အဝဲဒၣ်ဖဲသ့ၣ်နီၣ်ပီၢ်ယၢ်လီၤက့ၤသး, ဒီးဟဲက့ၤလၢအပၢ်အိၣ်န့ၣ်, တၢ်ကတိၤလၢအစံးဝဲဒၣ်န့ၣ် ပမ့ၢ်ကွၢ်ဝဲဒၣ်ဖဲန့ၣ်, တဘၣ်ပာ်ယၤဒ်နဖိတဂ့ၤ, ပာ်ယၤဒ်နကုၢ်နပှၤ, ဒီးယတကြၢးဘၣ်ဒီးနဖိဘၣ်. အဃိအဝဲဒၣ်ဟဲက့ၤဝဲဒၣ်လၢတၢ်ပီၢ်ယၢ်လီၤသးနီၢ်နီၢ်အဃိဒီး, ပကထံၣ်ဘၣ်လၢအဝဲဒၣ်အပၢ်တူၢ်လိာ်အီၤ, ဒီးအပၢ်ဟ့ၣ်က့ၤအီၤတၢ်အခွဲးန့ၣ်လီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါ, တၢ်သူၣ်မံသးမုာ်ဒီးတၢ်လၢတၢ်ပှဲၤန့ၣ် အိၣ်ဒၣ်လီၤလၢပၢ်အကရၢၢ်ပူၤန့ၣ်လီၤ. အဃိနဟဲလၢကစၢ်ယွၤအမဲာ်ညါဘၣ် နဟးထီၣ်နသးမံတမံ, နဟးထီၣ်, ဒီးနမ့ၢ်တမၤန့ၢ်တၢ်စံးဆၢ, နဟးထီၣ်နတၢ်ဝံတၢ်ယိာ်မံတဖှံဒ်တနံၤညါအံၤ, တလိၣ်န check တၢ်စံၣ်တဲၤတဲလီၤဘၣ်. တလိၣ်န check ဝဲဒၣ် တၢ်အဂုၤအဂၤဘၣ်, check လီၤက့ၤ နသးလၢမ့ၢ်နဟဲဘါယွၤတၢ်ရဲၣ်တၢ်ကျဲၤမ့ၢ်, နဟဲဟံးန့ၢ်တၢ်ရဲၣ်တၢ်ကျဲၤမ့ၢ်, နဟဲဃုယွၤလၢသူၣ်လၢသးလဲၣ်. ကစၢ်ယွၤအံၤတဲဒ်သိးမုၢ်ကၢၢ်အသိး, တၢ်လီၢ်ကိးတီၤဒဲးနဘါယွၤသ့လီၤ. ဖဲ 1891 လါ August 25 သီန့ၣ်, ကဘီတဘ့ၣ်လၢအမံၤဝဲဒၣ် Star of East, ကဘီဖီၣ်ညၣ်တဘ့ၣ်န့ၣ်, အဝဲဒၣ်လဲၤဒီးဖီၣ်ညၣ်အခါန့ၣ်, လၢကပီၣ်လဲၣ်ပူၤန့ၣ်ထံၣ်ဝဲဒၣ် ဝ့ၢ်လၢအငါဖးဒိၣ်လၢအိၣ်ဝဲဒၣ်အပ့ၢ်ဃီဆံန့ၣ်, တယုၢ်တယုၢ်တမ့ၢ် ဖးဒိၣ်ကံ, အဝဲသ့ၣ်အတၢ်လူၤပိာ်အခံန့ၣ်, မ့ၢ်တမၤဝဲဒၣ်တမံၤမံၤဒ်န့ၣ် တၢ်တဘ့ၣ်အံၤကကဲထီၣ်တၢ်ကီတၢ်ခဲလၢအဝဲသ့ၣ်အဂီၢ်လီၤ. စီၤလၢခံအဝဲသ့ၣ်ခးဆါဝဲဒၣ်, ဒီးဖဲခးဆါဝဲဒၣ်အခါန့ၣ် ဝံၤလၤငါဖးဒိၣ်တဘ့ၣ်အံၤ အဝဲဒၣ်တပျီဃီၤဝဲဒၣ်အမဲာ်ဒီးပဲဝဲဒၣ်ဒီးကဘီပူၤန့ၣ် ပှၤလီၤတဲာ်ကိးဂၤဒဲးလီၤ. ဘၣ်ဆၣ်ပှၤလၢအမၤစၢၤတၢ်သ့ၣ်တဖၣ်န့ၣ် က့ၤဆဲးထီၣ်ပှၤန့ၣ်ကိးဂၤဒဲးလီၤ. ဘၣ်ဆၣ်ပှၤဟးမၤဝဲတဂၤလၢအမ့ၢ်ဒၣ် James Burke န့ၣ် အဝဲဒၣ်ဟးမၤဝဲဒၣ် ပှၤဃုတဘၣ်မး. လၢခံတနံၤ ညၣ်တဘ့ၣ်ခီဖျိလၢဘၣ်ဒိအဃိဒီး ပှၤမၤန့ၢ်က့ၤအီၤဒီး လၢခံန့ၣ် ပှၤကိးသ့ၣ်ဖး အဖၢဒီးပှၤထံၣ်ဝဲဒၣ်လၢညၣ်တဘ့ၣ်အံၤ အဝဲဒၣ် အစၢ်အ့ၣ် အကဖုန့ၣ်ဟူးတဲာ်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 အဃိန့ၣ် ပှၤခွဲးကွၢ်န့ၣ် ပှၤထံၣ်ဝဲဒၣ်လၢ James Burke အိၣ်လၢညၣ်ဟၢဖၢပူၤသးပ့ၤနီၣ်သးလံ. တၢ်အီၤန့ၣ် ညၣ်ဟၢဖၢပူၤန့ၣ်အိၣ်ဒီး acid သ့ၣ်တဖၣ် လၢအဂံၢ်ဒၣ်လီၤ. မူၤသးပ့ၤနီၣ်သး သပ့ၤဘၣ်သး ဖဲန့ၣ်ပှၤပဲာ်အီၤလၢထံကုၢ်လီၤ သ့ၣ်နီၣ်ထီၣ်သး, ဒီးပှၤသံကွၢ်တၢ်ကဲထီၣ်သးဒီးနၤဒ်လဲၣ်. တဲဝဲဒၣ်တၢ်ဖျီၣ်ဒီးဘျီဃီန့ၣ် တၢ်လဲၤနုာ်လၢညၣ်တဘ့ၣ်ဟၢဖၢပူၤလီၤ. ဒီးညၣ်တဘ့ၣ်ဟၢဖၢပူၤန့ၣ် တၢ်ခံး တထံၣ်တၢ်နီတမံၤ ဟးလူၤပျၢၤလူၤပျၢၤထံၣ်အီၤညၣ်လၢတနီၤတသံတမူဒံးတနီၤ ဒီးတကးဒံးဘၣ် တၢ်ခံးကဒုအဃိသတးန့ၣ် ကိးပသ့လီၤ လၢညၣ်ဟၢဖၢပူၤ မတၤမးတနၢ်ဟူဘၣ်. ဘၣ်ဆၣ် ညၣ်တခါအံၤဟၢဖၢပူၤန့ၣ် တၢ်ကိၢ်ထံဟဲထီၣ်တဘျီဘျီ, တၢ်ဒုးကိၢ်အူယၤဟဲထီၣ်တဘျီ ယမၤတပှ့ၤဘၣ်. ဘၣ်ဆၣ် တၢ်လၢယသ့ၣ်ညါတခါန့ၣ် လၢခံကတၢၢ်ယတုၤတပှဲၤလၢၤဘၣ် ယသးစ့ၢ်ကီးတလၢသးဘၣ်. အဆၢကတီၢ်န့ၣ် ယဘါထုကဖၣ် ကစၢ်ယွၤဧၢ, မၤစၢၤယၤ, ဝံၤဒီးယသးပ့ၤနီၣ်ကွံာ်ယသးလီၤ. ဒီးဒ်သုဟဲက့ၤထံၣ်ယၤအသိးန့ၣ်လီၤ. အဃိတနံၤအံၤ အဝဲဒၣ်ဘါထုကဖၣ်တၢ်သးဝံၣ်တပာ်မီၢ်န့ၣ်, ဒီး Mike တပာ်မီၢ်န့ၣ် Stacy လၢတအိၣ်ဘၣ်, live stream လၢတအိၣ်စ့ၢ်ကီး, ဘၣ်ဆၣ်အဝဲဒၣ်ဒိကနၣ် အဝဲဒၣ်အတၢ်ဃ့သကွံာ်ညါ လၢညၣ်ဟၢဖၢပူၤအံၤန့ၣ် ကစၢ်ယွၤဒိကနၣ်ဝဲဒၣ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ကစၢ်ခရံာ်တဲဝဲဒၣ် ခံဂၤသၢဂၤမ့ၢ်ပာ်ဖှိၣ်သးလၢသးတဖျၢၣ်ဃီ တနံၤအံၤတၢ်ဃီန့ၣ် တုၤနဘါထုကဖၣ် နသးတစၢၢ်ဆၢဘျီန့ၣ် နပာ်ဖှိၣ်နသးတန့ၢ်ဘၣ်, ခံဂၤသၢဂၤန့ၣ် တဂၤလၢတန့ၢ်ဘၣ်. အဃိတနံၤအံၤပအိၣ်သ့ၣ်ထဲအံၤလၢ Facebook live stream လၢပှၤကအိၣ်လီၤ. အစှၤကတၢၢ်လၢကအိၣ် လၢ YouTube လၢပှၤကအိၣ်လီၤ. လၢသရိာ်စိမိၢ်ပူၤလၢပအိၣ်လီၤ. ဘၣ်ဆၣ်တနံၤအံၤဘၣ်မနုၤအဃိသတး တနံၤအံၤတၢ်လၢကစၢ်ယွၤသးလီအီၤနီၢ်နီၢ်လၢသူၣ်လၢသးအံၤ ပဟ့ၣ်အီၤတန့ၢ်လဲၣ်. တၢ်ဆၢကတီၢ်အံၤပတဲလၢကစၢ်ယွၤအဂီၢ်တမ့ၢ်, ဘၣ်ဆၣ်ဘၣ်မနုၤအဃိလၢသူၣ်လၢသးတပာ်လဲၣ်. တနီၤနီၤဟဲဘါယွၤအံၤ နဘၣ်ကိးပၢၢ်လီၤန့ၣ် ဒ်သူၣ်လၢသးတမ့ၢ်ဘၣ်ကွၢ်. အဃိသတးန့ၣ် တနံၤညါအံၤန့ၣ် မ့ၢ်တၢ်တခါ တလိၣ်လါလၢာ်အနွံမးဘၣ်, တလိၣ်လါထီၣ်အနွံမးဘၣ်, ကိးဆၢကိးကတီၢ်ဒဲး, တနံၤညါအံၤ ကစၢ်ယွၤ လၢအမ့ၢ်ပကစၢ်န့ၣ် နဘူၣ်ထီၣ်ဘါထီၣ်လၢသူၣ်လၢသး တၢ်မ့ၢ်တၢ်တီသ့လီၤ. အဃိမၤကပဒီပုၢ်ဝဲၢ်မုၣ်တဂၤ လဲၤဘါယွၤလၢအဟံၣ်လၢအိၣ်ဒီးတၢ်စံးဘျုးစံးဖှိၣ်န့ၣ် တဲဝဲဒၣ် သးဃ့ဝဲဒၣ်သးဝၤလၢသးနံၣ်ဖျၢၣ်ဆၢက့ၤန့ၣ် ဟ့ၣ်အီၤသးတၢ်အၢၣ်လီၤတခါလီၤ. တဘၣ်ဟ့ၣ်သးတၢ်နီတမံၤ ဟ့ၣ်လီၤသးတၢ်အၢၣ်လီၤလၢ ယတအိၣ်လၢသံလၢၤဘၣ်. အဝၤစ့ၢ်ကီးဟ့ၣ်အီၤတၢ်အၢၣ်လီၤ ဒီးပာ်ကတီၤဝဲဒၣ်သံန့ၣ်အစှၤလါ လၢခံက့ၤအိၣ်နးန့ၢ်ဒံးအလီၢ်ဒံး, အိၣ်မုာ်နံၤနံၤ အိၣ်ဘုၣ်နၤနၤဘျီန့ၣ် အဝဲဘၣ်ဝဲဒၣ်တၢ်ဆါဘျီန့ၣ် အဘါထုကဖၣ်လၢအဂီၢ် ကစၢ်ယွၤဧၢ, မၤစၢၤအီၤ ဘၣ်ဆၣ်အနာ်က့ၣ်အဃိသတးန့ၣ် သးဘါယွၤတခီ သးဆိၣ်တၢ်တခီခီ, ဘါတခီခီ ဆိၣ်အၢအီၤတခီခီ, ဘါတခီခီ ဘါသံအီၤတဘျီဘျီ, တၢ်တခါအံၤ မ့မ့ၢ်တၢ်ထုကဖၣ်ဒ်အံၤစါဒုး ယဆိကမိၣ်အခါဒုးတမ့ၢ်တၢ်ဘၣ်ကစၢ်ယွၤအသး, အခါကမ့ၢ်ဒၣ် တၢ်ဘၣ်ဝဲဒၣ်ပသးလီၤ. အဃိကစၢ်ယွၤ နလဲၤဘါထုကဖၣ်ဒ်အံၤစါန့ၣ် ပှၤကတဆီတလဲဘၣ်. အဃိယသ့ၣ်နီၣ်လၢသရၣ်ဖးဒိၣ်တဂၤတဲဒၣ်န့ၣ်, မိၢ်တဂၤဟဲတဲသး, ဘါထုကဖၣ်လၢသးဖိခွါအဂီၢ်, တၢ်လဲၤဘျီန့ၣ် တၢ်သးဘါထုကဖၣ်န့ၣ် ကစၢ်ယွၤသိၣ်လိသးလၢတဘၣ်ဘါထုကဖၣ်လၢဖိခွါ ဘါထုကဖၣ်ဆိလၢအမိၢ်အဂီၢ်, ဟံၣ် ဒီးတမ့ၢ်ဘၣ်, တၢ်လဲၤတီၣ်ထီၣ်သးဆံးလၢအဖီခိၣ်လီၤ. တမ့ၢ်ဘၣ်သရၣ် နဘၣ်ဘါထုကဖၣ်လၢယဖိအဂီၢ်, နဟဲတီၣ်ထီၣ်နစုလၢယလိၤဒ်လဲၣ်, တမ့ၢ်ဘၣ် ကစၢ်ယွၤတဲယၤဒ်အံၤ ယဘၣ်ဘါထုကဖၣ်ဆိလၢနဂီၢ်. ဖဲန့ၣ်ဘျီန့ၣ် အဝဲန့ၣ်ဒ် အဖိအိၣ်လီၤတဂၤလီၤ, အပိာ်ခွါ အဲၣ်မးအဲၣ်ဝဲလီၤ, အနၢ်လိဖိသၣ်ခါ, ဘၣ်ဆၣ်ဒိၣ်ထီၣ်ဘျီန့ၣ် အိၣ်ရၣ်သ့နၤ, အဘျီမိၢ်တဂၤအံၤန့ၣ် က့ၤနံၣ်လၢတၢ်ထုကဖၣ်ဒီးဘျီ ဘါထုကဖၣ် ကစၢ်ယွၤဧၢ ဆိၣ်ဂ့ၤဘၣ်နဖိခွါတဂၤအံၤ မ့ၢ်ဒၣ်ယဖိခွါအိၣ်ထဲတဂၤလီၤ မ့ၢ်နတၢ်လီၤ ဒီးကစၢ်ယွၤမံဂ့ၤဒီးအဝဲလီၤ မံအၢဒီးအဝဲလီၤ မံသံဒီးလၢာ်လီၤ. ဘါထုကဖၣ် ဘါထုကဖၣ်လီၤ ဟဲက့ၤအဖိခွါန့ၣ် အမဲာ်ဟံးလံာ်ဃာ်ထၢကူလၢအကိာ် အိၣ်လၢဟံၣ်ပျၢ်လၢ ဒီးမ့ၢ်ထွံၣ်တဒု ယဘါထုကဖၣ်လၢနဂီၢ်ထံး နတဆီတလဲလဲၣ်နီတဘျီလၢပျၢ်လဲၣ်. က့ၤနံၣ်တၢ်ထုကဖၣ် ဘါကစၢ်ယွၤဧၢ မၤစၢၤဘၣ်. တၢ်အထံၣ်လီၤအဖိခွါလၢထွံၣ်တၢ်တဂၤထွံၣ်စ့ၢ်ကီး. အဃိန့ၣ် တနံၤအံၤနဘါထုကဖၣ်ဝံၤ တနံၤညါအံၤန့ၣ်မ့ၢ်တၢ်တခါ လၢနဘၣ်ပာ်သူၣ်ပာ်သး တဘၣ်ဘါအၢတၢ်တဂ့ၤ တဘၣ်သံတဲနၤတဂ့ၤ စီၤဘံလးဒၣ်လဲာ် ကစၢ်ယွၤထံၣ်အီၤအခွဲး လၢကလဲၤဆိၣ်အၢပှၤဂီၢ်မုၢ်ဘၣ်အဃိနၤန့ၣ် တနံၤညါအံၤ ယၤန့ၣ် တမ့ၢ်ထဲယတဲနၤ ယၤနာ်က့ ပဝဲကိးဂၤဒဲးန့ၣ် သးစူၤ လၢကစၢ်ယွၤတဲ ပှၤကညီဧၢ, ဘၣ်နသးလၢနကလဲၤတၢ်ဒီး ဘၣ်အသးလၢနကလဲၤတၢ်ဒီးလၢတၢ်သးစူၤ အဃိတၢ်န့ၣ် တနံၤအံၤပဝဲသ့ၣ်တဖၣ် ပအိၣ်လၢကစၢ်ယွၤအမဲာ်ညါအံၤန့ၣ် ပရူးမီၢ်န့ၣ် ကိးမုၢ်နံၤရူး ရူးနာ်က့ဘၣ်မလဲၣ်. တဘျီဘျီဘါထုကဖၣ်သးအ့န့လၢကစၢ်ယွၤဖီခိၣ်အိၣ်အီၤလီၤ. ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, မ့ၢ်ဆီၣ်လီၤသးနီၤ. အဃိန့ၣ် ဘါထုကဖၣ်တၢ်, ယကဒိကနၣ်လၢမူခိၣ် ဒီးပျၢ်တၢ်ဒဲးဘး ဒီးမၤဘျါက့ၤထံကီၢ်လီၤ. အဃိတနံၤညါအံၤန့ၣ် ယဆိကမိၣ် ကစၢ်ယွၤဒုးသ့ၣ်နီၣ်ထီၣ်က့ၤဒၣ် ပှၤဖၤရံၤၡဲဒီးပှၤသ့လံာ်တၢ်သိၣ်တၢ်သီသ့ၣ်တဖၣ် သုအိၣ်မူလၢနီၢ်ခိမး perfect လီၤ. ဒ်ပှၤဆၢထံၣ်အသိးသုသုမၤလီၤ. ဘၣ်ဆၣ်တနံၤအံၤတဘၣ်မၤဒ်ပှၤဆၢထံၣ်အသိး မၤဒ်ယဆၢထံၣ်သုအသိးန့ၣ်တက့ၢ်. အဃိတနံၤအံၤပအိၣ်လၢကစၢ်ယွၤအမဲာ်ညါမး တဘၣ်မၤဒ်ပှၤကညီဆၢထံၣ်ပှၤအသိးတဂ့ၤ. ကစၢ်ယွၤဆၢထံၣ်ပှၤဒ်လဲၣ်, ဒီးတနံၤအံၤတၢ်ပာ်သူၣ်ပာ်သး လၢကစၢ်ယွၤသးလီအီၤမ့ၢ်တၢ်မနုၤလဲၣ်. တနံၤညါအံၤ ပကပာ်သူၣ်ပာ်သး, ယွၤမ့ၢ်သူၣ်မ့ၢ်သးလီၤ. အဃိန့ၣ် ဘူၣ်ထီၣ်ဘါထီၣ်လၢသးဒီးတၢ်မ့ၢ်တၢ်တီတက့ၢ်. တၢ်ဂ့ၢ်ခံထံၣ်တထံၣ် ဒီးကတၢၢ်တထံၣ်န့ၣ် ဘါထီၣ်ယွၤလၢတၢ်နာ် ဒီးတၢ်အးလီၤပတၢ်အိၣ်မူလၢအစုပူၤတက့ၢ်. တနံၤညါအံၤ လံာ်စီဆှံတတဲဒၣ် This is my day တတဲဘၣ်. This is the day that the Lord has made. ကစၢ်ယွၤတ့လီၤမုၢ်တနံၤအံၤန့ၣ်လီၤ. အဃိန့ၣ် ကစၢ်ယွၤအတၢ်လီၤတဘၣ်ဆိကမိၣ်လၢနတၢ်တဂ့ၤ. တနံၤညါအံၤ ကစၢ်ယွၤအမုၢ်တနံၤအံၤ နအိၣ်မူဘၣ်အံၤန့ၣ် ကစၢ်ယွၤဘၣ်သး လၢ နကလဲၤတၢ်ဒီးလၢတၢ်နာ် ဒီးတၢ်အးလီၤနသးလၢအတၢ်ပၢတၢ်ဆှၢအပူၤန့ၣ်လီၤ. အဃိန့ၣ် ဖဲပကကွၢ်ဒၣ်ဖဲလံာ်ဧ့ၤဘြံၤအဆၢဒိၣ် 11 အဆၢဖိ 6 န့ၣ်တဲ မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဆူ အဟဲဃီၤဆူယွၤအအိၣ်ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. ပှၤတနီၤဘါစၢကွၢ်ယွၤ, သရၣ်ဒိၣ်တဂၤတဲဝဲဒၣ်ဒ်အံၤ, သးတၢ်အိၣ်ဖှိၣ်ဖိတဂၤ, အဖိဆါ, အမၤတမျိုးတမျိုးတမျိုးလီၤ. လၢခံလၢအဖိအတဘျါဘျီ ဟဲလၢသးအိၣ်လၢ သရၣ်ဧၢ ပကဘါစၢကွၢ်ယွၤလၢဖိတဂၤအဂီၢ်, သးတဲနဘါစၢကွၢ်လိာ်ယဘၣ်, တၢ်နဘါစၢကွၢ်လီၤန့ၣ်, အဃိန့ၣ် ပှၤတနီၤနီၤန့ၣ် ဘါယွၤလၢတၢ်မနုၤလဲၣ်, တချုးဘါယွၤတဂၤအဝဲတၢ်မနုၤလဲၣ်, အဝဲသ့ၣ် ယဆိကမိၣ်တၢ်ဟီ, ဖိသၣ်တဂၤ, အဝဲဒၣ် ထူဘီ, ဒီးလၢအဟံၣ်မဲာ်ညါန့ၣ် ထံပူၤတပူၤ, ထံပူၤတပူၤန့ၣ် အဝဲထူဘီတဘျီ တလီၤတဲာ်ခံဘျီလီၤတလီၤ အသးအံၤဘၣ်တံာ်တာ်လီၤ. နၢ်ဟူဝဲဒၣ်လၢသရၣ်သ့ၣ်တဖၣ်တဲ တၢ်နာ်မ့ၢ်အိၣ်န့ၣ် သုဘါယွၤနီၤ ကစၢ်ယွၤသုးကွံာ်ကစၢၢ်လီၤ. အဃိသတးဘၣ်ကစၢ်ယွၤဧၢ, ယထူဘီထံပူၤတပူၤနီၣ်ပသ့အီၤ အဃိသတးရှဲကွံာ်န့ၢ်ဧါ. အဝဲက့ၤဃ့ၢ်ဘါလၢတၢ်လီၢ်ခံ ဘါဘါက့ၤလီၤလၢဃ့ၢ်ကွၢ် ဘျီထံၣ်ထံပူၤတပူၤအိၣ်ဒၣ်လီၤ. တဲယဆိကမိၣ်မး လၢယတချုးဘါတဂၤ ယဆိကမိၣ်တၢ်ဟီ. အဃိပှၤတနီၤနီၤန့ၣ် လဲၤပိုင်းဖြတ်ဃာ်ကစၢ်ယွၤအခိၣ်တဘျီဃီလီၤ. အဃိန့ၣ် တနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ကစၢ်ယွၤလၢနဘါအီၤန့ၣ် မ့ၢ်ကစၢ်လၢအတ့နၤ, ဒီးသ့ၣ်ညါတၢ်ခဲလၢာ်တုၤဒၣ်လဲာ်လၢ တၢ်လၢပှၤကညီဆၢကတီၢ်ခီၣ်ကတၢၢ်လံဒၣ်လဲာ်ဘၣ်ဆၣ်, လံာ်စီဆှံအိၣ်ဝဲဒၣ်တတီၤ လၢပဝဲကိးဂၤဒဲးအဂီၢ်, ဖဲယိၤဟၣ်အဆၢဒိၣ် 11 အဆၢဖိ 22 န့ၣ် တဲဝဲဒၣ်ဒ်လဲၣ်. ဘၣ်ဆၣ်ခဲကနံၣ်အံၤဒၣ်လဲာ် ယသ့ၣ်ညါ လၢဖဲဒၣ်နဃ့တၢ်လၢယွၤတဖၣ်န့ၣ်, ယွၤကဟ့ၣ်နၤလီၤ အခဲကနံၣ်အံၤ. တၢ်မၤအသးန့ၣ် ဖဲန့ၣ်စီၤလါစရူးသံဝဲဒၣ်န့ၣ်လီၤ. အိၣ်လွံၢ်သီလံ. ပှၤလဲၤခူၣ်လီၤလံ, နၢအုၣ်လံ, ဘၣ်ဆၣ် ကစၢ်ခရံာ်လဲၤဝဲဒၣ်, တဲဝဲဒၣ်ပကလဲၤ ဒီးဒုးဖုးသ့နီၣ်က့ၤအီၤ. အဃိန့ၣ် တနံၤညါအံၤ ပှၤကညီတူၢ်လိာ်တန့ၢ်လၢၤ, နီၢ်မၤရံနီၢ်မၤသးတူၢ်လိာ်တန့ၢ်လၢၤ, ဖဲအမူဒံးခါဒံးလဲၤကိးဝဲဒၣ်, ဘၣ်ဆၣ်တၢ်လၢတၢ်မူဒီးတၢ်သံန့ၣ် အိၣ်ဝဲဒၣ်လၢယွၤအစုပူၤန့ၣ် ပမ့ၢ်ကွၢ်ဖဲလံာ်တၢ်လီၣ်ဖျါ အဆၢဒိၣ် 1 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်မူဒီးတၢ်သံပျုၤပူၤအနီၣ်ဝံာ်ခံ အိၣ်လၢကစၢ်ခရံာ်အစုပူၤလီၤ. အဃိန့ၣ်န့ၣ် 2 မိၤၡ့အဆၢဒိၣ် 6 ဆၢဖိ 2 ဒီး 3 တဲဒၣ်မနုၤလဲၣ်, ကစၢ်ယွၤမ့ၢ်တၢ်သ့တၢ်လၢာ်အကစၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်အဖိမုၣ်ဖိခွါ ကစၢ်ခရံာ်ဖဲအလဲၤဝဲဒၣ်လၢစီၤယၤအ့ရူး အဖိမုၣ်ဆါဒီးသံလံ, ပှၤတဲတဘၣ်မၤတံာ်တာ်လၢခရံာ်တဂ့ၤ, အဝဲဒၣ်လဲၤနုာ်ဝဲဒၣ်လၢဟံၣ်ပူၤ, လီၤဆီဒၣ်တၢ်လဲၤနုာ်ဝဲဒၣ်လၢဖိမုၣ်တဂၤအံၤအအိၣ်န့ၣ်, ကိးဒၣ်အပျဲၢ်သၢဂၤဒီးအမိၢ်ပၢ်ခံဂၤလီၤ. အဲၣ်ဒိးဒုးသ့ၣ်နီၣ်ထီၣ်က့ၤပှၤတၢ်မနုၤလဲၣ်, ကစၢ်ခရံာ်မၤဒၣ်တၢ်ဒီးပှၤလၢအနာ်အီၤသ့ၣ်တဖၣ်လီၤ. ပှၤလၢအသးကဒံကဒါ, ပှၤလၢအသးဒ့ဒီသ့ၣ်တဖၣ်, ကစၢ်ယွၤမၤတၢ်တသ့ဘၣ်. အဃိနဘါတၢ်သ့တၢ်လၢာ်ကစၢ်ယွၤတမ့ၢ်ဧါ. နဘါတၢ်သ့တၢ်လၢာ်ကစၢ်လၢမၤတၢ်ခဲလၢာ်သ့ ဘၣ်မနုၤအဃိနသးဒ့ဒီလၢကစၢ်ယွၤအဖီခိၣ်လဲၣ်. တနံၤညါအံၤ ပကကွၢ်မၤလီၤတံၢ်က့ၤ ပဝဲပတၢ်နာ်လၢလံာ်စီဆှံတတီၤ, ဧ့ၤဘြံၤအဆၢဒိၣ် 10 အဆၢဖိ 22, လံာ်စီဆှံတတီၤအံၤ ဟ့ၣ်ယၤတၢ်ဂံၢ်တၢ်ဘါဒိၣ်နီၢ်မးန့ၣ်လီၤ. မ်ပသုးဘူးပသးလၢပသးအမ့ၢ်အတီ, တနံၤညါအံၤ ပအိၣ်လၢကစၢ်အမဲာ်ညါအံၤန့ၣ် တဲဒၣ်သုးဘူးသုသးလၢသးအမ့ၢ်အတီ, ဒီးလၢတၢ်နာ်လၢလၢပှဲၤပှဲၤ, တၢ်နာ်တဘၣ်တၢ်မနုၤလဲၣ်, တမ့ၢ်ထဲသိးတဘၣ်ချံဘၣ်, လၢလၢပှဲၤပှဲၤအိၣ်ဒီးပသးန့ၣ်, ဒီးဖှံကဆှီလၢပသးသ့ၣ်ညါဒၣ်တၢ်အါအါ ဒီးပနီၢ်ခိန့ၣ်ဒိးသ့စီအသးလၢထံအဆှံန့ၣ်တက့ၢ်. ပမ့ၢ်ကွၢ်ဝဲဒၣ်လၢခ့ခါကျိာ်န့ၣ် လံာ်စီဆှံတခါအံၤတဲဝဲဒၣ်လဲၣ်, ဘါယွၤဒီးအိၣ်ဒီးတၢ်ပာ်ဒ့ၣ်ပာ်ကမၣ်တဂ့ၤ, နမ့ၢ်ပှၤကဆှီလၢခရံာ်သ့ကွံာ်နၤလၢအသွံၣ်စီဆှံန့ၣ်လီၤ. အဃိတနံၤညါ ယဆိကမိၣ်တဲလီၤယၤလၢ်တနီၤ, ကတဲစ့ၢ်ကီးပဝဲသ့ၣ်တဖၣ် လၢအိၣ်လၢကစၢ်အမဲာ်ညါစ့ၢ်ကီးန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပဘါယွၤ, တဘျီဘျီပပာ်ဒ့ၣ်ပာ်ကမၣ်လီၤပသး, တဘျီဘျီပပာ်ဒ့ၣ်ပာ်ကမၣ်ဝဲဒၣ် ပဟံၣ်ဖိဃီဖိ, တဘျီဘျီပပာ်ဒ့ၣ်ပာ်ကမၣ်တုၤလၢကစၢ်ယွၤန့ၣ်လီၤ. အဃိတနံၤညါအံၤ ပဘၣ်ပာ်သူၣ်ပာ်သးဝဲဒၣ်တၢ်ဂ့ၢ်တခါအံၤလီၤ. တၢ်ပာ်ဒ့ၣ်ပာ်ကမၣ်အဂ့ၢ်, တဘျီဝၤတဂၤ အမံၤလၢ Peter, ဒီးပှၤလၢအမံၤလၢ Peter သ့ၣ်တဖၣ် တမ့ၢ်ယတဲသု ယထံၣ်ယဖးဘၣ်တၢ်ဂ့ၢ်တခါအံၤဟီ Peter မ့ၢ်ဝဲဒၣ် engineer တဂၤ, အဲၣ်ဖိအဲၣ်မါ အဲၣ်ဖံးအဲၣ်မၤလီၤ. အဝဲဒၣ် ကိးမုၢ်နံၤဒဲးလဲၤထီၣ်တၢ်ဖံးတၢ်မၤလီၤ. ဒီးမ့ၢ်ဟဲက့ၤန့ၣ် တဲဒၣ်အမါလၢတၢ်မနုၤလဲၣ်, မၤဃီတၢ်မၤတခါခါ ဒ်သိးနကမၤန့ၢ်အီၤကျိၣ်စ့ဧိၤ, ဒီးပမၤခံဂၤဒ်ပအိၣ်ဆင်ပြေ, မ့ၢ်နအိၣ်လၢဟံၣ်ဒီးနတမၤတၢ်နီတမံၤဒီး ယဘၣ်မၤလီၤတၢ်တဂၤဒီး မၤသးလၢတၢ်ဟဲနုာ်စှၤ, တဲအမါတဘျီဒီးအမါတကနၣ်, ခံဘျီဒီးအမါတဟူးဃုာ်ဂဲၤဃုာ်ဆၢအီၤလၢဘျီန့ၣ်, အဝဲဒၣ်အံၤမၤန့ၢ်မၤန့ၢ်ဒၣ် pressure, မၤန့ၢ်ဝဲဒၣ် စိတ်ဓာတ်ကျ, တၢ်ဆါ, လဲၤလၢကသံၣ်သရၣ်အအိၣ်, အဘျီကသံၣ်သရၣ်သံကွၢ်အီၤ, နမၤတၢ်မနုၤလဲၣ်, တဲဝဲဒၣ်ယမၤ engineer န့ၣ်လီၤ. နမါအီၤ, ယမါတမၤတၢ်နီတမံၤဘၣ်, အိၣ်ဒၣ်ဟံၣ်ခိၣ်မုၢ်န့ၣ်လီၤ. ဖဲန့ၣ် ကသံၣ်သရၣ်သံကွၢ်အီၤ, ဂီၤခီမတၤပၢၢ်လီၤဖီၣ်န့ၢ်နၤမ့ၢ်လဲၣ်. တဲယမါလီၤ, တၢ်အတၢ်မၤမၤတအိၣ်န့ၣ် ဘၣ်ပၢၢ်လီၤဖီၣ်မ့ၢ်သၢ ဖဲဘျီန့ၣ်ကသံၣ်သရၣ်သံကွၢ်ကဒီး, ဂီၤခီမတၤလဲၤဆှၢနဖိကၠိလဲၣ်. ယမါလီၤ, အတၢ်မၤမၤတအိၣ်န့ၣ် ဘၣ်မၤဝဲလီၤန့ၣ်. ဖဲန့ၣ်တဘျီန့ၣ် အဝဲဒၣ် ကသံၣ်သရၣ်သံကွၢ်အီၤ, ဒီးဟံၣ်ဃီတၢ်လိၣ်တၢ်လဲၤ လၢ နမ့ၢ်လဲၤထီၣ်တၢ်မၤ လၢအမ့ၢ်ဝဲဒၣ် တၢ်ကတဲာ်ကတီၤ ဂီၤတၢ်အီၣ်မ့ၢ်ဂ့ၤ, တၢ်လဲၤလၢဖၠါပူၤမ့ၢ်ဂ့ၤ, တၢ်မၤကဆှဲကဆှီဖိမ့ၢ်ဂ့ၤ, တၢ်ဆၢဖိမ့ၢ်ဂ့ၤ, မတၤမၤလဲၣ်, ယမၤလီၤ, အဝဲအတၢ်မၤမးဒိၣ်န့ၣ်, အဃိသတးဘၣ်မၤဝဲလီၤ. ကဲမ့ၢ်လံ, နဟဲက့ၤလီၤလၢရူၢ်တၢ်ဖံးတၢ်မၤ နဲနမၤတၢ်မနုၤလဲၣ်, ယဲယအိၣ်ဘှံးလီၤ. ဖဲန့ၣ်ဆၢကတီၢ်မတၤဖီဒီးနၤမ့ၢ်လဲၣ်, ယမၤလီၤ. အတၢ်မၤမးဒိၣ်အဃိသတး ဖီဒီးယၤမ့ၢ် ဒီးဟါခီ နဖိနလံၤသ့ၣ်တဖၣ် မတၤဖးစၢၤလံ, ယမၤလီၤ. အဝဲဒၣ်ဖးစၢၤဝဲဒၣ်အဖိအလံၤလီၤ. ဒီးနမံမံဆၢကတီၢ် မတၤထုးန့ၢ်နၤအီကံလၢနကလဲၤထီၣ်တၢ်မၤ အိၣ်ဒၣ်ယမၤလီၤ. အဝဲဒၣ်အတၢ်မၤမးဒိၣ်န့ၣ် ကသံၣ်သရၣ်တဲအီၤ နမါအတၢ်မၤတအိၣ်အဃိသတး, အတၢ်မၤမ့ၢ်အိၣ်ဘၣ်ဖုးမး, တနံၤညါအံၤ ကမ့ၢ်တၢ်တခါလၢ ပှၤလၢပှၤကညီပာ်ပနီၣ်အီၤတသ့ဘၣ်အံၤ နကဘၣ်ဟ့ၣ်အီၤလါလဲန့ၣ်လီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ် တဘျီဘျီလၢ ပတၢ်ဘၣ်ထွဲလိာ်ပသး လၢတၢ်ရ့ဒီးကစၢ်ယွၤ, ပဝဲသ့ၣ်တဖၣ် ပသးတကပၤဒ်ပပာ်ဘူၣ်အီၤဒီးကစၢ်ယွၤ, ဘၣ်ဆၣ်တကပၤန့ၣ်ဒၣ်လဲာ် တၢ်ပာ်ဒ့ၣ်ပာ်ကမၣ်, တၢ်သးအ့န့သ့ၣ်တဖၣ်, တၢ်သးတစုသ့ၣ်တဖၣ် အိၣ်ဝဲဒၣ် ဒီးပဝဲသ့ၣ်တဖၣ်န့ၣ်လီၤ. အဃိန့ၣ် မုၢ်ကလံၤဧ့ၤဘြံၤအဆၢဒိၣ် 10 22 တဲပှၤလံ, တၢ်သ့ကဆီသ့ဝံၤလံ, တဘၣ်ဘူၣ်ထီၣ်ဘါထီၣ်လၢယွၤလၢတၢ်ကဒူးကဒ့ၣ်, လၢတၢ်သးဒ့ဒီး လၢတၢ်ပာ်ဒ့ၣ်ပာ်ကမၣ်ဒီးတၢ်ကိၢ်တၢ်ဂီၤအပူၤတဂ့ၤ. မ့မ့ၢ်တခီနာ်ကစၢ်ယွၤလၢလၢပှဲၤပှဲၤလၢနဟဲလၢအမဲာ်ညါအံၤ အဝဲဒၣ် မ့ၢ်ကစၢ်တဂၤလၢအိၣ်ဒီးတၢ်အၢၣ်လီၤလၢကယဲၢ်သုတၢ်ဘၣ်ယိၣ်ဘၣ်ဘီ ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤတုၤနၤဟးထီၣ်လံန့ၣ် ကဘၣ်မ့ၢ်တၢ်လၢအလီၤဆီ လၢနဟဲလၢကစၢ်ယွၤအမဲာ်ညါန့ၣ်လီၤ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်ယွၤဘၣ်ဝဲဒၣ်အသး လၢပအိၣ်လၢအမဲာ်ညါအံၤန့ၣ် သုတမ့ၢ်လီၤထဲတၢ်ဖျါလၢခိ, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ သုတမ့ၢ်ထဲတၢ်ဖျါဝဲဒၣ်လၢနိၣ်ဖံး ဒီးသးယံၤဒီးကစၢ်ယွၤတဂ့ၤ. မ့ၢ်တခီတနံၤအံၤ ပကမၤက့ၤ သးလၢအဘူၣ်ဒီးကစၢ်ယွၤ, နိၣ်ဖံးလၢအဘူၣ်တမ့ၢ်လၢၤဘၣ်, သးလၢအဘူၣ်ဒီးကစၢ်ယွၤ, ဒီးနိၣ်ဖံးစ့ၢ်ကီးကမ့ၢ်စ့ၢ်ကီး တၢ်လၢအဘၣ်ကစၢ်ယွၤအသးန့ၣ်တက့ၢ်. ပဝဲပှၤစူၢ်က့ၤနာ်က့ၤတၢ် ပဘၣ်အိၣ်ဒီးတၢ်အၢၣ်လီၤအီလီၤတထံၣ်လီၤတံၢ်လီၤဆဲးလီၤ. ဖံလံးပံးအဆၢဒိၣ် 1 အဆၢဖိ 6 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပကကွၢ်လၢလံာ်စီဆှံပူၤန့ၣ်လီၤ. ဖံလံးပံးအဆၢဒိၣ် 1 အဆၢဖိ 6 န့ၣ် လံာ်စီဆှံ လၢကဲထီၣ်သးတၢ်ဂံၢ်တၢ်ဘါလၢပဝဲသ့ၣ်တဖၣ်ကိးဂၤဒဲးပဂီၢ်, ဒီးပဘၣ်ပာ်လီၤပသးကျၢၤမုဆှု လၢတနံၤညါအံၤလၢပတၢ်ဟးထီၣ်လၢသရိာ်စိမိၤအပူၤဒီးတၢ်အိၣ်လၢကစၢ်ယွၤအဂီၢ်ပူၤန့ၣ် မ့ၢ်ဒၣ် ယနာ်တၢ်အံၤဒၣ်လဲာ်, လၢပှၤလၢအမၤထီၣ်သီတၢ်မၤအဂ့ၤတမံၤ လၢသုပူၤတဂၤ, ကမၤလၢထီၣ်ပှဲၤထီၣ်ဝဲ တုၤလီၤလၢယ့ၣ်ၡူးခရံာ်အမုၢ်နံၤန့ၣ်လီၤ. ကစၢ်ယွၤလၢနဘါအီၤတဂၤလၢအမၤဂ့ၤနၤ ဒီးတ့လီၤနၤလၢတၢ်အဂ့ၤကတၢၢ်, ဒီးတနံၤညါအံၤအဘျုးအဖှိၣ်သီလၢကတဲာ်ကတီၤသးလၢအစးထီၣ်တၢ်အဂ့ၤလံန့ၣ်, အဝဲဒၣ်ကမၤဝဲဒၣ်လၢနဂီၢ်အဂ့ၤကတၢၢ်တုၤလၢကစၢ်ခရံာ်ဟဲက့ၤဝဲဒၣ်န့ၣ်လီၤ. အဃိန့ၣ် မုၢ်လၢ်တၢ်လၢယွၤတက့ၢ်. ယွၤကဒုးဆူၣ်ထီၣ်နဂံၢ်နဘါ, ဒီးတမၤဟးဂီၤနတၢ်မုၢ်လၢ်ဘၣ်လီၤ. ကွၢ်ဒီးတၢ်ဆူကစၢ်ယွၤအအိၣ်, လၢတၢ်ကွၢ်အဂၤတအိၣ်လၢၤဘၣ်အဆၢကတီၢ်တက့ၢ်. ယွၤကမၤတီအကလုၢ်ဒီးနၤန့ၣ်လီၤ. ထွဲဒီးနခီၣ်လၢစၢ်မၢနထွဲန့ၣ်တက့ၢ်. နခီၣ်အတၢ်ထွဲတကမၣ်နီတဘီဘၣ်, ဒီးတဒုးလီၤဃံၣ်နၤဘၣ်န့ၣ်လီၤ. ဒိးပၢဒိးဆှၢနသးလၢကစၢ်ယွၤတက့ၢ်, ကသ့ၣ်ယီၤဖိ, လၢတၢ်တသိၣ်လိပှၤအီၤနီတဘျီဒၣ်လဲာ်, လဲၤတၢ်ကဲထီၣ်တၢ်လၤကပီၤအသိးန့ၣ် တနံၤညါအံၤ, သးလၢကစၢ်ယွၤဘၣ်အသး, လၢမ့ၢ်တၢ်ဘူၣ်ထီၣ်ဘါထီၣ်အံၤ, ကစၢ်ယွၤကထံၣ်ဘၣ်ဝဲဒၣ်, ဒီးပကအိၣ်လၢကစၢ်အမဲာ်ညါ, လၢတၢ်သုးဘူးသးထဲနီၢ်ခိဒီးတၢ်ဖျါလၢခိသုတမ့ၢ်တဂ့ၤ, ကမ့ၢ်ဝဲဒၣ်လၢသူၣ်လၢသး, ဒီးတၢ်မ့ၢ်တၢ်တီနီၢ်နီၢ်, လၢကစၢ်ယွၤမၤတၢ်ဒိၣ်ဒိၣ်မုၢ်မုၢ်ကသ့, လၢတနံၤညါအံၤပတၢ်လဲၤပူၤန့ၣ်တက့ၢ်န့ၣ် မ့ၢ်ကစၢ်အကလုၢ်ကထါ, ဒီးတၢ်ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်, လၢယွၤအသးအိၣ်လၢပပူၤသ့ၣ်တဖၣ်အံၤ, မ်တၢ်လၢကစၢ်ယွၤသးလီလၢမ့ၢ်သးအံၤ, ပကဟ့ၣ်အီၤလၢကစၢ်ယွၤအဂီၢ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤက့ၤ အကလုၢ်ကထါလၢပနၢ်ဟူအီၤအံၤ ကဒုးမူထီၣ်ပှၤ, ဒီးပကမူလၢကစၢ်အဂီၢ်ဒီး ကဲထီၣ်စ့ၢ်ကီး တၢ်အုၣ်သးလၢကစၢ်ယွၤအဂီၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.